သမူသကိးတနွံညါအံၤ မုၢ်ထူၣ်တၢ်ဘါဝံၤန့ၣ် ကျဲးစၢးကရၢကလီၤဘၣ်လၢယဟံၣ်မး အဃိသတးန့ၣ် ကျဲးစၢးကရၢတၢ်ဘါမး အဃိသတးပတ့အီၤခီနီၤနီၤ ခီနီၤထံဒုး စွဲလီၤတကိး ကနးဘှဲဘှဲ ကလးခဲခဲလီၤနီၤ မ့ၢ်ပှၤဒိးသွဲးလီၤပထီၣ်သးလံ အဝဲ ပှၤဒိးဆါနနၢ်ဘ့ၣ်တအိၣ်ဒီး မၤလီၤလၢပကီၢ်ဘ့ၣ်ဒီးပထီၣ်သးယဲနီၤ အဖိသဒါဒုးသးဝံၣ်ဒီးကနး အဖိသဒါကလုၢ်မုာ်မး မၤကီးစံၣ်ကဲဖိဒီးဖိ ပနီၣ်ကျဲသးဖိဒီးဖိနီၤ မူတကိး ဝဲဖဲလဲၣ်မူဒိၣ်တၢ်ဂ့ၤမးနံၤ ဒိၣ်တၢ်ဂ့ၤမးဒ်အံၤ ထီၣ်တံၢ်ဖးဒိၣ်လီၤမၢ်ဒီး မ့ၢ်ယနီၣ်ဘၣ်ကျိၤဘၣ်သဲးသးတက့ၢ်တက့ၢ်နၤ ယနီၣ်ဖဲနီၤ ဖိသၣ်မုၣ်ဟဲလံနီၤ ဝဲန့ၣ် အိၣ်ဆ့မုၢ်သူဖိန့ၣ် အိၣ်ပြး ပလဲၤပှ့ၤအီၤပဲကၠီၣ်တမုာ်ဘၣ် ပကမၤလၢစးကလ့ဆံလီၤမး မူတကိး ဘဲအံၤလီၤနီၤ လၢဘၣ်ကျိၤသဲးသးဝံၤဒၣ် ကျိၤဘၣ် ယီၤယုၢ်ယီၤတီၢ်က့ၤန့ၣ် ကျိၤသဲးသး ဃဲၤဒိၣ်ဘၣ်လီၤကျိၤလီၤဘၣ်ယၤ လဲၤမးဃဲၤဖိစ့ဝဲန့ၣ် နကွၢ်တဲာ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 ် အဝဲ တမ့ၢ်လၢအလီၤမၤဆူၣ်ဆါဂီၤဘၣ်, အဝဲပိာ်မုၣ်ကရၢ ကျဲးစၢးကရၢ ပအိၣ်ဒီးပတၢ်တဲဝဲအံၤ ဒ်သိးပကဟးက့ၤလိာ်သးဒီးဟီၣ်ခိၣ်တဖုတခိၣ်, အဝဲ လီၤမၤဆူၣ်ဆါဂီၤဒီးပာ်ဃုာ်ဒီး တၢ်မၤတၢ်က့ၤလၢပဂီၢ်လီၤ. တၢ်ထုကဖၣ်လီၤဆီဒၣ်တၢ်တအိၣ်ဘၣ်န့ၣ် တဲထံၣ်အီၤန့ၣ် ဆိကမိၣ် လိၣ်ဝဲတၢ်ထုကဖၣ်လၢယပၢ်သးပှၢ်မး အိၣ်လၢကီၢ်ပယီၤလီၤ. လၢကီၢ်ပယီၤဒီး မုၢ်ဂၤနံၤတဂၤနံၤလံ တၢ်လၢပှၤလၢကဝီၤယိၤဟဲဖးတၢ်မၤမၤဒီး ပှၤထံၣ်ထီၣ်ထံၣ်လီၤဝဲလၢဟးအိၣ်လၢတတီၤလၢတတီၤနီၤ. နာ်က့ခဲက့ၤဒ်အိၣ်ဝဲလၢကဝီၤနာ်က့ဒ်ဒီး ပတဲလၢဘၣ်အိၣ်လၢတၢ်ဖံးတၢ်မၤဃီ ပၢ်လၢတၢ်ပှၤလၢ 90 ဘျဲၣ်လံနီၤ. လၢပၢ်လၢပဂီၢ်လၢတၢ် မ့ၢ်ဘၣ်ဒီးပကသ့ၣ်နီၣ်လၢတၢ်ထုကဖၣ် ဆၢက့ၤလီၤလၢက့ၤလီၤဟးအိၣ်ကီၢ်ယဲၢ်ဒီး ကီၢ်ခိၣ်နာ်က့ကျဲကီတမး က့ၤလၢဝ့ၢ်ပှၤဒီးက့ၤဒီးက့ၤသ့ဝဲ မ့ၢ်တက့ၤလၢကစၢၢ်ခိၣ်ပှၤဒီး ဖိဂၤအါဒဲးဒီး ပှၤလၢတၢ်ကီယဲၢ်ဘၣ် က့ၤလၢကစၢၢ်ခိၣ်ပှၤဒီးကျဲဖးတၢ်ယၤဘၣ်အဃိသတးန့ၣ်ဒီး ဆၢမုၢ်လၢ်လၢဝံထံၣ်လီၤဝဲဒ်ယသး တဲထံၣ်တၢ်ထုကဖၣ်လၢသး ဒီးခံထံၣ်တံၢ်န့ၣ် ဖိခွါဒိၣ်မးနီၤ အဝဲတဲလၢတနံၤညါလၢလဲၤအိၣ်ဖျိလၢဘီဒီး တၢ်ကိၢ်တၢ်ဂီၤဖိမ့ၢ်လီၤမၢ်န့ၣ် အဝဲဟးလူၤဃုဝဲဒၣ်ပှဲၤဒီးတၢ်ကိၢ်တၢ်ဂီၤလၢ တုၤဒၣ်လဲာ်လၢအထးခိၣ်ထီၣ်ဖျဲးဝဲဒၣ်လၢ ပဝဲနအိၣ်ဖဲလဲၣ်မ့ၢ်နီၤ. ပကမၤလိသကိးဝဲဒၣ်အါဂၤဒီး တၢ်ဂ့ၢ်ဖိအံၤန့ၣ်မ့ၢ်နီၤ နအိၣ်ဖဲလဲၣ်န့ၣ်ဒီး အဝဲ တၢ်ဂ့ၢ်ဖိခံဘီမ့ၢ်နီၤ. တၢ်ဂ့ၢ်ဖိတၢတဘီန့ၣ် နအိၣ်ဖဲလဲၣ် နဟဲဒီးအဖုပျုၢ်မးနီၤ. အဝဲဒၣ်တခါလီၤန့ၣ် အဝဲက့ၤဃ့လၢပၢ်အိၣ်န့ၣ် က့ၤဃ့လၢပၢ်အိၣ်လီၤတဲဒၣ် ပၢ်ဧၢ တဲဝဲဒၣ် ယကတ့န့ၢ်ခွံတဘ့ၣ်မး တဲဝဲဒၣ်နီၤ. ယကတ့န့ၢ်ခွံဖိတဘ့ၣ်လီၤ. အပၢ်တဲအီၤ တ့စ့ၢ်ကီး အဝဲဟံးန့ၢ်ဝဲတၢ်ကိး ပတၢ်အိၣ်မူ ပဘၣ်စံးဘျုးယွၤ, ယွၤလၢအတ့လီၤပှၤ, မ့ၢ်ပတၢ်အိၣ်မူ ပဘၣ်လဲၤဒီးယွၤ, ယွၤလၢအပၢဆှၢပှၤ, ယွၤအတၢ်ဆိၣ်ဂ့ၤ လၢပဖီခိၣ်, ပဘျုးဖှိၣ်အသီ အိၣ်လၢပဖီခိၣ်, အကလုၢ်ထီၣ်ဒီးထီၣ်ဝဲလီၤစိ ၤ. အဘဲအီၤညါ, မ့ၢ်ဘဲအီၣ်မ့ၢ်အါနီၤညါ, အီၣ်မ့ၢ်အါန့ၣ်လဲၣ်, က့ၤဝဲက့ၤတ့သီန့ၣ်. ကဲမရမ့ၢ်ကနၣ်ညါ, အိၣ်အိၣ်, ယဖိသဒါ, ကနၣ်, ဝါ, အဲၣ်ဒိးတၢ်ဖိသၣ်ပှၤလၢဘျီဘၣ်လီၤ, တၢ်ဖိသၣ်က့ၤဒ်ဟါ, ဟါ, အပှၤတမုၢ်ဟဲလၢဒဲးဒီး, လ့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 , အဝဲနီၤ, မံညါဒ်ပတ့အီၤခီနီတစဲးတဘှဲးလီၤ, ယမ့ၢ်န့ၣ်, ဝါ, အိၣ်တကံပှဲၤဒီးဝဲဒီး အိၣ်တကံပှဲၤ, ခီနီထံတကိးနီၤ, တနၤလီၤ, ခီနီထံ လၢခီနီ, လၢယိၤနၢ်မိၢ်ဒီးဖိလံၤနီၤ, ယိၤနၢ်မိၢ်ဒီးဖိလံၤတပှဲၤ, တနၤ, လၢနက့ၤ တဒီးယၤဒ်, ဖိလၢမ့ၢ်ဒီးယၤ ဟဲခီလၢ ဟဲခီလၢ วันนี้พักตะกร้อคอนเทนต์เนาะ ကဲပရံသးဒ်က့ၤလၢာ်ကၠီလၢအိၣ်တ့ၢ်ယဖိသဒါတဂၤလီၤ သံထီဘီဧၢ တၢ်ကစၢ်လီၤဘဲဒီးဟူ, မိၢ်မိၢ်ဧၢ မၤမတၤတနၤမိၢ်မိၢ်နီၤ, ခီနီ, တၢ်တခွးဒ်ဒါတဂီၤလီၤနီၤ, အိၣ်ပှၤသဒါတၢ်, မ့ၢ်တၢ်ဘျုးတၢ်ဘျုးတၢ်ဘျုး, တၢ်ဘျုးန့ၣ်တမၤထံဧါ, တၢ်ကျါအံၤပှၤဘံၣ်လၢ်ဖဲ ပှၤဝးဒိၣ်ကျါဖဲ နံၤဟဲဖိသၣ်ဟဲ, နံၤဟဲဖိသၣ်သးဖိကျါဟဲဘါယွၤဘီ က့ၤနၤဝဲယဖိဒိၣ်ကၢ်လံတနီၤ, မ့ၢ်မံၤနီၤဖိသၣ်ခါအိၣ်ဒံးလၢဒၣ်တအိၣ်ဖဲလၢခံတဖဲနီၤ, က့ၤက့ၤ, အိၣ်ဒံးလၢနမဝါတဒုလီၤ, ကဲ, အိၣ်တကံ အိၣ်တကံ အိၣ်တကံ, ကွၢ်လီၤ အိၣ်တကံနီၤ, အိၣ်တကံဝဲဒိၣ်တၢ်ဂ့ၤမး, ဆ့မိၢ်သူနီၤ, တုၤလၢဆ့မိၢ်သူအကတၢၢ်ညၣ်ဃဲၤညါကွဲးကွဲးနီၤ, အသံအိၣ်ဒီဒူၣ်, တဒၣ်ခီနီ အသံန့ၣ်တစၢ်နီၤ, ကဲ အဝဲဒ်အိၣ်တ့ၢ်ဝဲဒၣ်အိၣ်တကံပှဲၤနီၤ, မၤသးပှၢ်ဒီးမၤဖိသၣ်ပှဲၤမး နမူတကိး, ခီနီသံအိၣ်ဒံးဒီဒူၣ်လၢတၢ်ချၢဃံတခွးဒီး, မၤစံၣ်ကဲးကဲးဖိ, ကဲတမူတကိးဝဲ, နပျုၤအီၤန့ၣ်, မၤဒၣ်သ့, မၤစံၣ်ကဲး စံၣ်ကဲး, OK, မၤ, မၤဒၣ်တခါန့ၣ်, မၤဒၣ်အံၤတခါကဲး, ကဲတမူတကိးဟဲဟဲ, အီၣ်ခီနီတဘျီလံ, မူသးကဲး, မၤပနီၣ်ကျဲသးကဲးမး, သံထီဘီ ဖိဒၣ်ကဆဲးတကဲလီၤ, ပနီၣ်ကျဲသးတစဲး ကဲ ကျဲးစၢးကရၢဖိက့ၤလံ နမူတကိးနီၤ ဝဲတခါအံၤလၢဟံၣ်ကစၢ်ယါလီၤခံလီၤ, အိၣ်တကံပှဲၤနီၤ, ဒီးဖိသၣ်ခံဂၤန့ၣ် မိၢ်မၤဟးမဆါခီအိၣ်တ့ၢ်အခံဂၤန့ၣ်, မၤန့ၢ်ခီနီတခွး, မ့ၢ်ယနၢ်ပၢၢ်လၢကၠီန့ၣ် ဒီးဖိသၣ်ခံဂၤန့ၣ်, အဝဲတထံၣ်လိာ်သးလၢတၢ်ပိာ်မုၣ်လၢနမ့ၢ်ယနၢ်ပၢၢ်, တၢ်ဖိသၣ်က့ၤအိၣ်ဖဲခံဂၤဘၣ်, ကနၤ, ယနၢ်ပၢၢ်မ့ၢ်ထံၣ်တၢ်ဖိမုၣ်ပှၤပာ်မဲာ်ဆှးအသးယနၢ်ပၢၢ် ကဲဘျီအိၣ်တ့ၢ်လၢ family ဖဲနီၤ ဝဲနီၤ family လီၤ, အဝဲဒၣ်, အံၤတၢ်တဂၤအံၤ တနံၤညါအံၤကဟံးမးလီၤ ဆ့ကၤဝါဂၤအံၤ, ယၤလီၤယၤလီၤ, လၢယဖိဒါဒ်လံၤဝါတဂၤန့ၣ်ဒ်, တံထီဘီဒိၣ်တၢ်ဂ့ၤကီၢ်ဂၤ, ဖဲလၢမူအီၣ်ဘှဲဘှဲနီၤ, အီၣ်ဖျိနမဲာ်ထီၣ်လါနီၤ, ပှၤအံၤအီၣ်ခီနီလံနီၤ, the number, the number, ပှၤမၤမၤလၢပှၤတွဲကပၤအံၤ ဘၣ်က့ၤထံၣ်နီၤလံမၤကပၤယဲၢ်, ပာ်နံၤသးဘၣ်, အိၣ်တကံဖဲနီၤ, ယမ့ၢ်သးဂ့ၤထီၣ်ဒီးနၤတဂ့ၤဒၣ်, အခံဂၤကလီၤဒီး, ပဘၣ်ယီၤဝံကဲလီၤနီၤ ပဝဲ အဒိ ပှၤခံဂၤ မ့ၢ်ပျီသး နလဲၤထီၣ်ဆၢယိၤနီၤဘၣ်နီၤ, နလဲၤထီၣ်ဆၢယိၤနီၤဘၣ်နီၤ, ဖိလၢပကၠီပသံမး, ပိာ်ခွါဖိတဂၤ ပိာ်မုၣ်လၢအက့နီၤလၢနကပၤလၢစုထွဲတဂၤန့ၣ် မ့ၢ်နအၢၣ်လီၤသးလၢနကနီၢ်ကီၢ်ခီနီၤဒီးကၠိသးလၢ လၢတလီၢ်ခံဂၤန့ၣ် သးတမုာ်ဘၣ် ဒ်လဲၣ်န့ၣ်, ပှၤယိၤမ့ၢ်ပှၤလၢဟဲကွၢ်စူၤလီၤယိၤနီၤဘၣ်, နတဲမ့ၢ်ကခွဲးတလူတလံၤတလူၤနၤလဲၤလိာ်နၤ, အတၢ်မဲာ်ဟံးဒီးလၢခွဲးယိၤနီၤဘၣ်လဲၤကိၢ်ဒီး, OK ကဲ, တဘျုးဖိတမူတကိး, စံးဘျုးသုဒိၣ်မးလၢသုကွၢ်ပတၢ်ဂီၤမူဒီး subscribe ပှၤဟ့ၣ်ဂံၢ်ဘါယွၤနီၤ, တနံၤညါဒ် ကျဲးစၢးကရၢဘၣ်လၢပဟံၣ်မး, ပိာ်ခီနီၤကဲနီၤ ပှၤယဖိဒါဟဲဖဲကးလံန့ၣ်